သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ထီၣ် 19 သီ, 2022 နံၣ်ဒီး ပကမၤလိသကိး ခံစီၤပၤအဆၢဒိၣ် 19 အဆၢဖိ 1 ပတုၤလၢ 37 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နမၤဘျုးမၤဖှိၣ်ပှၤ, တၢ်ဘျုးဒိၣ်မးလီၤ. ဒီးကတီၢ်နၣ်ရံၣ် ပကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ ဒီးပမၤလိပှဲၤတသီဘၣ်တသီ တသီဘၣ်တသီဒီးတၢ်ဘျုးအသိးန့ၣ် ကတီၢ်နၣ်ရံၣ်ခဲအံၤ ဒုးကူၣ်သ့ပှၤ, ဒုးသးဆးပှၤ, ဒုးနၢ်ပၢၢ်ပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒုးဘၣ်ဘျုးဘၣ်ဖှိၣ်ပှၤလၢနကလုၢ်နကထါတၢ်မ့ၢ်တၢ်တီအဃိ ပှဲၤလၢထံလီၢ်ကီၢ်ပူၤ ထံအံၤကီၢ်အံၤ ထံဆၢကီၢ်ဆၢ ဒီးဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိခဲလၢာ် ကစၢ်ကွၢ်လီၤပှၤ, ကစၢ်ဆိၣ်ဂ့ၤက့ၤပှၤ, ပဃ့တၢ်နာ်ခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ခံစီၤပၤအဆၢဒိၣ် 19 ဆၢဖိ 1 ပတုၤလၢ 37 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် နုာ်ယွၤဟံၣ်ထု ပှဲၤတၢ်ကိၢ်, အခီပညီန့ၣ် စီၤပၤဃံးစကံယၤ နၢ်ဟူဝဲဒၣ်လၢအၤၡူၢ်အစီၤပၤကဟဲမၤဟးဂီၤဒီးအဝဲဒၣ် ဒိးန့ၢ်ဘၣ်ဝဲတၢ်ပရၢဝဲန့ၣ် ဒီးအဝဲဟံးန့ၢ်ဝဲဒၣ်လဲၤနုာ်အီၤဆူ တၢ်လုၢ်ဟံၣ်ညါပူၤ ယွၤအဟံၣ်ညါပှဲၤဒီးတၢ်ကိၢ်တၢ်ဂီၤအံၤန့ၣ်လီၤ. ဒီးလံာ်ဆၢဒိၣ်အံၤအကတၢၢ်န့ၣ်န့ၣ် အဝဲန့ၣ် လုၢ်ကျီခဲလၢာ်ကဲပှၤစိာ်, နုာ်ယွၤဟံၣ်ထုပှဲၤတၢ်ကိၢ်, ကလုာ်လုၢ်ကျီခဲလၢာ်ကဲပှၤစိာ်, အခီပညီန့ၣ်န့ၣ် အၤၡူၢ်စီၤပၤကနၣ် ကဟဲမၤနၢၤအီၤအဃိသတး အဝဲပှဲၤဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီဒီး အဝဲလဲၤနုာ်ဆူယွၤအတၢ်လုၢ်ဟံၣ်ပူၤ, ဒီးဘါထုကဖၣ်တၢ်, ဒီးလၢခံအီၤန့ၣ်န့ၣ် လၢမုၢ်တနၤဃီန့ၣ် အဝဲအံၤန့ၣ် ကစၢ်ယွၤမၢလီၤအကလုၢ်ဟဲကျီကွံာ်အၤၡူၢ်အသုးဖိ ဒီးသုးဖိ 158,000 န့ၣ်န့ၣ် ကဲထီၣ်ဝဲဒၣ်ပှၤအစိာ်ခဲလၢာ်ခဲဆ့အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲဆၢဖိ 1 လီၤ. ဆၢဖိ 1 ဒီးဆၢဖိ 35 လီၤ. ဒီးတုၤစီၤဃံးစကံယၤနၢ်ဟူတၢ်န့ၣ်ဒီး တၢ်မၤအသးလၢအဖီဝဲအဆ့, ဒီးကၤဝဲလၢထၢၣ်တၢ်ကံးညာ်, ဒီးလဲၤနုာ်လၢယွၤအဟံၣ်ပူၤလီၤ. အခီပညီန့ၣ် ပှၤတကလုာ်လၢအအိၣ်ဒီးအစီၤလိၤစီၤပၤ, အိၣ်ဒီးအတၢ်လုၢ်ဟံၣ်, ဒီးအထံအကီၢ်, ဒီးအပှၤထံဖိကီၢ်ဖိ ပှၤကဟဲမၤဟးဂီၤဒီးအဝဲ အသူၣ်ဘၣ်ဒိအသးဘၣ်ဒိဝဲဒိၣ်မး, ဒီးအဝဲကူထီၣ်ကၤထီၣ်ဝဲထၢၣ်တၢ်ကံးညာ် ဖီဆ့ဒီးလဲၤနုာ်ဆူယွၤအတၢ်လုၢ်ဟံၣ်ပူၤ အိၣ်ဒီးတၢ်ထုကဖၣ်ဘါကညးကစၢ်ယွၤအံၤန့ၣ်လီၤ. ဒီးတၢ်ကလုၢ်ထူအဂၤတဘီန့ၣ် မ့ၢ်ဖဲအဆၢဖိ 35 လီၤ. ဒီးတၢ်လၢမုၢ်တနၤန့ၣ် တၢ်မၤအသးလၢယွၤအကလုၢ်န့ၣ် ဟးထီၣ်, ဒီးကျီကွံာ်ပှၤကညီ 158,000 လၢအၤၡူၢ်သုးဒဲအပူၤ, ဒီးမုၢ်ဆ့ၣ်ထီၣ်န့ၣ် ပှၤဂဲၤဆၢထၢၣ်ဂီၤဂီၤဒီးကွၢ်ကွၢ်, ပှၤတဖၣ်ခဲလၢာ်န့ၣ် မ့ၢ်ပှၤအစိာ်လီၤ. ပှၤသုးဖိလၢအကဒုးတၢ် ကတဲာ်ကတီၤအသး အိၣ်ဒီးလ့ၣ်ကဟၣ်, အိၣ်ဒီးကသ့ၣ်ယီၤ, အိၣ်ဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ် မုၢ်တနၤဃီယွၤအကလုၢ်ဟဲကျီဒီး မုၢ်ဆ့ၣ်ထီၣ်န့ၣ်န့ၣ် ကဲထီၣ်ပှၤအစိာ်လီၤ. မ့မ့ၢ်လၢစီၤမိၤၡ့ဆၢကတီၢ်ဒ်ဒီး နတထံၣ်ဘၣ်ပှၤအစိာ်ဘၣ်. ဘၣ်တဆၢန့ၣ် ထံလုၢ်ဘၢ ပီၣ်လဲၣ်လုၢ်ဘၢကွံာ်အီၤ အဲၤကူပတူးဖၤရိၤ သုးမုၢ်သံၣ်ဘိဆၢန့ၣ် လီၤဘျၢဒၣ်လၢထံကျါခဲလၢာ်ခဲဆ့လီၤ. ခဲအံၤဒ်ဒီး နထံၣ်ဘၣ်လၢပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကဲထီၣ်ပှၤအစိာ်အံၤန့ၣ်လီၤ. တၢ်ကတိၤလၢညါန့ၣ် နကလဲၤခီဖျိနတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဒုၣ်ဒွဲၣ် တၢ်သိၣ်ဃီၣ်အမုၢ်နံၤတဖၣ်အံၤဒ်လဲၣ်. အခီပညီန့ၣ်န့ၣ် ဖဲအံၤန့ၣ်တဲဒၣ်လၢ တၢ်လၢမုၢ်မဆါတနံၤ စီၤဃံးစကံယၤစံးဘၣ် တၢ်လၢမုၢ်မဆါတနံၤမ့ၢ်တၢ်ကိၢ်တၢ်ဂီၤ တၢ်သိၣ်ဃီၣ် တၢ်ဒုၣ်ဒွဲၣ်အနံၤလီၤ. အဂ့ၢ်ဒ်အံၤ, ဖိသၣ်တဖၣ် တုၤလၢတၢ်အိၣ်ဖျဲၣ်အကတီၢ်န့ၣ် ဒီးအဂံၢ်အဘါလၢတၢ်ကဆံးစၢ်န့ၢ်အီၤတအိၣ်ဘၣ်. အခီပညီန့ၣ်န့ၣ် အခဲအံၤန့ၣ် ပအိၣ်ကီအိၣ်ခဲမၤသးဒ်သိးဒီး ပိာ်မုၣ်လၢအဃုဆါ ဒီးအဖိအီၤအိၣ်လၢအဟၢဖၢပူၤ ဒီးကဆံးစၢ်တၢ်အဂံၢ်အဘါ အိၣ်ဒီးထံဖိကီၢ်ဖိ ဘၣ်ဆၣ်က့ ထံဖိကီၢ်ဖိကထူၣ်ဖျဲးအဂီၢ်န့ၣ် ကျဲတအိၣ် အိၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤအဃိသတးန့ၣ်ဒီး နကလဲၤခီဖျိနတၢ်ကီတၢ်ခဲ နတၢ်ကိၢ်တၢ်ဂီၤ တၢ်ဒုၣ်ဒွဲၣ် ဒီးတၢ်သိၣ်ဃီၣ်အမုၢ်နံၤတဖၣ်အံၤဒ်လဲၣ်. ဒ်သိးစီၤ ပၢ်ဃံးစကံယၤအသိးဒီး အဝဲဖီဆ့ဒီး အဝဲဒၣ်ကၤထီၣ်ထၢၣ်တၢ်ကံးညာ် လဲၤနုာ်ဆူတၢ်လုၢ်ဟံၣ်ပူၤဒီးဘါထုကဖၣ်တၢ်, ဒီးအဝဲမၢလီၤတၢ်ဆူဝံယၡါယၤအအိၣ်, ဒီးဝံဧၢ, မ့ၢ်နဒိးန့ၢ် အခီပညီန့ၣ် တၢ်ထံၣ်လၢကစၢ်ယွၤဒုးထံၣ်နၤန့ၣ်ဒ်လဲၣ်. ဝံသးစူၤတဲဘၣ်ယၤတဘီ, မၢလီၤတၢ်ဆူ စီၤပၤဝံယၡါယၤအအိၣ်ဒီး အဝဲသ့ၣ်မၤသကိးတၢ် လၢပှၤတကလုာ်အံၤကထူၣ်ဖျဲးထီၣ်ဝဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် networking လီၤ. ပအိၣ်တဂၤ ဒီးပသးဘၣ်တံာ်တာ်တၢ်ကီတၢ်ခဲ ဒီးပဘၣ်မၤစၢၤဆီၣ်ထွဲလိာ်သကိးပသးအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ကိၢ်ဂီၤသိၣ်ဃီၤ ဒုၣ်ဒွဲၣ်နံၤ, အခီပညီန့ၣ် ပှဲၤဒီးတၢ်ကိၢ်တၢ်ဂီၤ ကစၢ်ယွၤအတၢ်သိၣ်ဃီၤ ဒီးပှၤဒုၣ်ဒါသ့ၣ်တဖၣ်အတၢ်ဒုၣ်ဒွဲၣ်ပှၤအမုၢ်နံၤလီၤ. ဒီးကစၢ်ယွၤစံးဒ်အံၤ, ပျံၤတဂ့ၤ, ယွၤစံးဒ်အံၤ. အဃိသတးန့ၣ်န့ၣ်ဒီး ဝံယၡါယၤတဲဒၣ်လၢပျံၤတဂ့ၤ, ကစၢ်ယွၤအိၣ်ဒီးအတၢ်ကတိၤ လၢနဂီၢ်အံၤန့ၣ်လီၤ. အဃိသတးဒီးပအိၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သိၣ်ဃီၤသီဃီၤသ့ၣ်တဖၣ်, ဒီးအဝဲန့ၣ်ယွၤအကလုၢ်ကထါအိၣ်ဝဲဒၣ်လၢအစံးဘၣ်ပှၤ တမံၤဘၣ်တမံၤ တမံၤဘၣ်တမံၤလၢပကမၤနၢၤကွံာ် ကဲမ့ၢ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. ခဲအံၤစ့ၢ်ကီးန့ၣ်ဒီး စီၤပၤဃံးစကံယၤအိၣ်ဒီးအတၢ်ကိၢ်တၢ်ဂီၤဒီးသံကွၢ်ဝဲဒၣ် ဝံယၡါယၤ နထံၣ်တၢ်ဒ်လဲၣ်, ကစၢ်ယွၤတဲဘၣ်နၤတၢ်ဒ်လဲၣ်. ဒီးဝံယၡါယၤတဲတဘၣ်ကိၢ်တဂ့ၤ, ဒီးကစၢ်ယွၤအိၣ်ဒီးအတၢ်ကတိၤလၢနဂီၢ်, ဒီးအဝဲဒၣ်တဲဘၣ်ဝဲဒၣ် စီၤပၤဃံးစကံယၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 14 လီၤ. အဆၢဖိ 1 ဒ်ဒီးပဖးအီၤဝံၤန့ၣ်, အဆၢဖိ 20 ဒီးစံးညါ, ဒီးမၢလီၤစီၤစ့လယၤကံၣ် လၢအအိၣ်လၢဟံၣ်အဖီခိၣ်, ဒီးအပှၤကွဲးလံာ်စီၤၡံးဘနး, ဒီးပှၤလုၢ်တၢ်အဒိၣ်တဖၣ်, ပှၤသူၣ်က့သးပှၢ် ကၤဝဲလၢထၢၣ်တၢ်ကံးညာ်ဆူစီၤအၤမုၣ်အဖိခွါဝံယၡါယၤအအိၣ်လီၤ. ခီပညီလၢတၢ်သူၣ်ဘၣ်ဒိသးဘၣ်ထံးပူၤန့ၣ်ဒီး မၢလီၤဝဲတၢ်ဘူၣ်တၢ်ဘါထံကီၢ်ခိၣ်နၢ်သ့ၣ်တဖၣ် ဝံယၡါယၤအိၣ်လီၤ. အဆၢဖိ 3 န့ၣ် အဝဲသ့ၣ်တဖၣ်န့ၣ် ထံၣ်ဘၣ်အီၤ စီၤဃံးစကံယၤစံးဒ်အံၤ, တၢ်လၢမုၢ်မဆါတနံၤအံၤ မ့ၢ်တၢ်ကိၢ်တၢ်ဂီၤတၢ်သိၣ်ဃီၤ ဒီးတၢ်ဒုၣ်ဒွဲၣ်အနံၤလီၤ. အဂ့ၢ်ဒ်အံၤ, ဖိသၣ်တဖၣ်တုၤလၢတၢ်ကအိၣ်ဖျဲၣ်အကတီၢ်ဒီးအဂံၢ်အဘါလၢတၢ်ကဆံးစၢ်န့ၢ်အီၤတအိၣ်ဘၣ်. ဘၣ်တဘၣ် ယွၤနကစၢ် ကနၢ်ဟူစီၤရၤဘၡါက့ၤအတၢ်ကတိၤ လၢအကစၢ်အၤၡူၢ်အစီၤပၤ မၢလီၤဒ်သိးအကဒုၣ်ဒွဲၣ်ကစၢ်လၢအမူဝဲန့ၣ်, ဒီးကသိၣ်ဃီၤတၢ်အတၢ်ကတိၤန့ၣ်လၢယွၤနကစၢ်နၢ်ဟူတ့ၢ်လံလီၤ. မၤသးဒ်န့ၣ်ဒီး ဆှၢထီၣ်တၢ်ထုကဖၣ်လၢပှၤအိၣ်လီၤတဲာ်ဒံးတဖၣ်အဂီၢ်န့ၣ်တက့ၢ်. ဒီးစီၤပၤဃံးစကံယၤအခ့အပှၤန့ၣ် လဲၤဆူစီၤယၡါယၤအအိၣ်လီၤ. ဒီးစီၤယၡါယၤစံးဘၣ်အီၤ, အဆၢဖိ 6, သုဘၣ်စံးလၢသုကစၢ်ဒ်အံၤ, ယွၤစံးဒ်အံၤ, ပျံၤတၢ်ကတိၤလၢနနၢ်ဟူလၢအၤၡူၢ်စီၤပၤအခ့အပှၤဒုၣ်ဒွဲၣ်တၢ်န့ၣ်တဂ့ၤ. ကွၢ်ကွၢ်, ယပာ်ယသးတမံၤလၢအပူၤ, အခီပညီန့ၣ်န့ၣ် အၤၡူၢ်အစီၤပၤ ခဲအံၤန့ၣ် အသးဆူၣ်တၢ် လၢကဟဲဒီးကဒုးက့ၤဝဲဒၣ်ယူဒၤလီၤ. ဘၣ်ဆၣ်က့ ကစၢ်ယွၤန့ၣ် ဝံယၡါယၤတဲကစၢ်ယွၤတံၢ်ဒ်အံၤ, ယပာ်အသးတမံၤ, သးတမံၤလၢအဝဲဒၣ်အပူၤ, အခီပညီအတၢ်သးဆူၣ်ဝဲန့ၣ် ကလီၤမၢ်ကွံာ်လီၤ. အသးကလဲလိာ်အသးလီၤ. ယပာ်အသးတမံၤလၢအပူၤ, ဒီးကနၢ်ဟူတၢ်အကစီၣ်, ဒီးက့ၤဒါဆူအကီၢ်ဒၣ်ဝဲ, ဒီးယကဒုးလီၤဃံၤအီၤလၢနးလၢအကီၢ်ဒၣ်ဝဲအပူၤလီၤ. အဃိသတးန့ၣ် တဘၣ်ပျံၤတဂ့ၤ. အခီပညီ အဝဲသ့ၣ်ကထံၣ်ဘၣ်တၢ် ကသ့ၣ်ညါဘၣ်တၢ် ကက့ၤဆူအကီၢ်ဒၣ်ဝဲ, ဒီးအဝဲသ့ၣ်ကလီၤဃံၤဝဲဒၣ်လၢအနးဒၣ်ဝဲန့ၣ်လီၤ. ဒီးစီၤရၤဘၡါက့ၤန့ၣ် က့ၤကဒါက့ၤဝဲ, ဒီးထံၣ်န့ၢ်အၤၡူၢ်စီၤပၤဒုးတၢ်ဒီးလံဘနၣ်, အဂ့ၢ်ဒ်အံၤ, နၢ်ဟူဝဲလၢအဟးထီၣ်လၢကံၢ်န့ၣ်လီၤ. အၤၡူၢ်စီၤပၤန့ၣ် အဝဲအသးလဲလိာ်အသးဒီးဒုးတၢ်ဒီး လံဘနၣ်လီၤ. ဒီးနၢ်ဟူ, ဒီးအဝဲဒၣ်နၢ်ဟူတၢ်စံးဝဲလၢကူၡ်အစီၤပၤ တံရဟးကၤအဂ့ၢ်, ကွၢ်ကွၢ်, ဟဲထီၣ်လၢအကဒုးတၢ်ဒီးနၤလီၤ. အခီပညီန့ၣ် အဝဲအံၤန့ၣ်န့ၣ် ကူၡ်န့ၣ် အဝဲန့ၣ်မ့ၢ်ဝဲဒၣ်ပှၤအဲၤကူပတူးလီၤ. အဲၤကူပတူးဖိန့ၣ် အဝဲနၢ်ဟူဝဲဒၣ်လၢကဟဲထီၣ်ဒုးတၢ်ဒီးမၢလီၤကလုၢ်တဖၣ်ဆူစီၤဃံးစကံယၤဒီးစံးဝဲဒၣ်, သုဘၣ်စံးလၢယူဒၤအစီၤပၤစီၤဃံးစကံယၤဒ်အံၤ, ကစၢ်လၢနသန့ၤသးလၢအီၤတဂၤစံးဘၣ်နၤ, တၢ်တဟ့ၣ်လီၤဘၣ်ယရူၤၡလ့ၣ်ဆူအၤၡူၢ်အစီၤပၤအစုပူၤဘၣ်. ဘၣ်ဆၣ်ဒီး မ်နသုတဒုးလီန့ၢ်အီၤလၢနၤတဂ့ၤ. အခီပညီန့ၣ်န့ၣ် အဝဲပှၤမၢလီၤတၢ်ဆူယူဒၤအစီၤပၤ, အခီပညီန့ၣ်န့ၣ် အၤၡူၢ်န့ၣ်တမၤနၢၤနၤဘၣ်, အဝဲအံၤန့ၣ် အခီပညီန့ၣ်န့ၣ် အဲၤကူပတူးအစီၤပၤဟဲစံးဒ်အံၤလီၤ, ကွၢ်ကွၢ်, တၢ်လၢအၤၡူၢ်အစီၤပၤတဖၣ် မၤထံဧိၤကီၢ်ဧိၤခဲလၢာ်လၢအမၤဟးဂီၤစီၤကဖ့လ့န့ၣ် နနၢ်ဟူလံ, ဒီးနကပူၤဖျဲးနဲစ့ၢ်ကီးဧါ. ပှၤအကလုာ်လၢယပၢ်တဖၣ်မၤဟးဂီၤဝဲအကစၢ်တဖၣ်မၤပူၤဖျဲးစ့ၢ်ကီးဧါ. အခီပညီ နကစၢ်စ့ၢ်တမၤပူၤဖျဲးနၤတသ့, နထံနကီၢ်စ့ၢ်မ့ၢ်န့ၣ် မၤပူၤဖျဲးနသးကိးစၢ်, ဒီးဃရၤ, ဒီးရ့စ့, ဒီးပှၤဂ့ၤဒံးဖိလၢအအိၣ်လၢသလးစၢ်အပူၤန့ၣ်လီၤ. ဃမၤသးအစီၤပၤ, ဒီးအၤဖးအစီၤပၤဝ့ၢ် စဖၤရဝံၤ, ဟ့နၤဒီးဂၤဝါအစီၤပၤမ့ၢ်အိၣ်ဖဲလဲၣ်. ဒီးစီၤခံးစကံယၤဟံးန့ၢ်လံာ်လၢကလူးတဖၣ်အစုပူၤ, ဒီးဖးဝဲ, ဒီးလဲၤထီၣ်ဆူယွၤအဟံၣ်ပူၤ, ဒီးစီၤခံးစကံယၤတလၢ်ထီၣ်လၢယွၤအမဲာ်ညါလီၤ. အခီပညီန့ၣ်န့ၣ် တၢ်မၤနၢၤမၤပျံၤသ့ၣ်တဖၣ်ဟဲဝဲ, ဒီးအဝဲဒၣ် အခီပညီန့ၣ် အကစၢ်ယွၤမ့ၢ်ဂ့ၤ, အပှၤထံဖိကီၢ်ဖိမ့ၢ်ဂ့ၤ, ဘၣ်တၢ်ဒုၣ်ဒွဲၣ်စံးအၢအီၤ, ဒီးပှၤပာ်ဖျါထီၣ်လၢ အၤၡူၢ်အစုပူၤန့ၣ် ပှၤလၢအပူၤဖျဲးတအိၣ်ဘၣ်, ပှၤကလုာ်လၢအပူၤဖျဲးထံကီၢ်လၢအပူၤဖျဲးတအိၣ်ဘၣ်, အကစၢ်ယွၤဒၣ်လဲာ်န့ၣ် အုၣ်က့ၤခီၣ်က့ၤအဝဲသ့ၣ်တန့ၢ်ဘၣ်. အဃိသတးန့ၣ်န့ၣ်ဒီး စီၤပၤခံးစကံယၤ အဝဲဒၣ်ဟံးန့ၢ်ဝဲဒၣ်လံာ်အံၤ, ဒီးအဝဲဒၣ်လဲၤထီၣ်ဆူယွၤအမဲာ်ညါ, ဒီးတလၢ်ထီၣ်ဝဲန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ် ခံးစကံယၤထုကဖၣ် ယွၤမ့ၢ်ပအုၣ်ခီၣ်ကစၢ်. စီၤပၤခံးစကံယၤန့ၣ် အဝဲသန့ၤသးလၢကစၢ်ယွၤလၢာ်လၢာ်ဆ့ဆ့ဒီး ကစၢ်ယွၤဧၢ, နမ့ၢ်တၢ်အုၣ်က့ၤခီၣ်က့ၤပှၤအကစၢ်လီၤ. အဝဲဒၣ်လဲၤဒီး အဝဲဒၣ်ဘါထုကဖၣ်တၢ်လီၤ. အဝဲအဆၢဖိ 15, 16 လီၤ. ဒီးစီၤခံးစကံယၤဘါထုကဖၣ်ယွၤဒီးစံးဝဲဒၣ်, ယွၤအံၣ်စရ့လးအကစၢ်လၢအအိၣ်ဝဲလၢခ့ရူၣ်အဘၢၣ်စၢၤတဂၤဧၢ, နမ့ၢ်ကစၢ်နဲလၢဟီၣ်ခိၣ်ဘီမုၢ်ခဲလၢာ်အဖီခိၣ်လီၤ. နတ့လီၤမူခိၣ်ဒီးဟီၣ်ခိၣ်လီၤ. ပာ်ဒိၣ်နနၢ်ယွၤဧၢ, ဒီးဒိကနၣ်တက့ၢ်. အိးထီၣ်နမဲာ်ယွၤဧၢ, ဒီးကွၢ်, ဒီးနကစၢ်စီၤနဃ့ရံၤအတၢ်ကတိၤခဲလၢာ်လၢအမၢလီၤ ဒ်သိးအကဒုၣ်ဒွဲၣ်ကစၢ်လၢအမူဝဲန့ၣ်တက့ၢ်. မ့ၢ်မးယွၤဧၢ, အၤၡူၢ်အစီၤပၤတဖၣ်မၤဟးဂီၤကွံာ်ဟီၣ်ခိၣ်ဘီမုၢ်ခဲလၢာ်အထံအကီၢ်, ဒီးကွံာ်တ့ၢ်ကွံာ်အကစၢ်တဖၣ်လၢမ့ၣ်အူပူၤအဂ့ၢ်ဒ်အံၤ, တမ့ၢ်ဘၣ်ကစၢ်ဘၣ်, မ့ၢ်သ့ဧိၤဝးဧိၤဒီး လၢာ်ဧိၤလ့ဧိၤဒီးပှၤကညီအမၤတၢ်လၢအစုလီၤ, ဒီးမၤဟးဂီၤကွံာ်အီၤလီၤ. ခဲကနံၣ်အံၤ ယွၤပကစၢ်ဧၢ, အုၣ်က့ၤခီၣ်က့ၤပှၤလၢအစုပူၤတက့ၢ်, ဒီးဟီၣ်ခိၣ်ဘီမုၢ်ခဲလၢာ်ကသ့ၣ်ညါလၢ နမ့ၢ်ကစၢ်ယွၤထဲနၤတဂၤဧိၤလီၤ. အဃိသတးန့ၣ်န့ၣ်ဒီး အဝဲဒၣ်ကမၤနၢၤအဒုၣ်အဒါ ခီဖျိဒၣ်လၢကစၢ်ယွၤအစိကမီၤ ကစၢ်ယွၤအဂံၢ်အဘါလီၤ. အဂ့ၢ်ဒ်အံၤ, တၢ်ခဲလၢာ်န့ၣ်မ့ၢ်ဒၣ်တၢ်လၢကစၢ်ယွၤတ့လီၤ, ကစၢ်ယွၤပာ်လီၤအီၤလီၤ. ဟီၣ်ခိၣ်ဒၣ်လဲာ်န့ၣ် မိၢ်ပၢ်ဖံဖုတဲဒၣ်လၢ ဟီၣ်ခိၣ်န့ၣ်မ့ၢ်ယွၤတ့လီၤ, ယွၤသုးအံၣ်သ့, သုးလဲၢ်သ့လီၤ. အဃိသတးန့ၣ် ပှၤကလုာ်ပှၤကညီစီၤလိၤစီၤပၤဘီမုၢ်သ့ၣ်တဖၣ် ကစၢ်ယွၤမ့ၢ်အဲၣ်ဒိးမၤဟးဂီၤန့ၣ်ဒီး အခီပညီန့ၣ် လၢတကတီၢ်ဃီအပူၤန့ၣ် ကစၢ်ယွၤမၤဟးဂီၤသ့. အဃိသတးန့ၣ် စီၤပၤဃံးစကံယၤ အဝဲဒၣ်သန့ၤအသးလၢကစၢ်ယွၤ ဒီးထုကဖၣ်တၢ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ယွၤနၢ်ဟူတၢ်ထုကဖၣ် ပျၢ်တဘိတခးဝဲဘၣ်. အဃိသတးန့ၣ် ဝံယၡါယၤတဲဘၣ် စီၤပၤဃံးစကံယၤလၢ ကစၢ်ယွၤနၢ်ဟူနတၢ်ထုကဖၣ်လံ, ကစၢ်ယွၤအိၣ်ဒီးနၤ, ကစၢ်ယွၤကမၤပူၤဖျဲးနၤ, ပှၤသုးမုၢ်တကလီၢ်ဃီကလးယဲၢ်ကထိန့ၣ်န့ၣ် ပျၢ်တဘိဒၣ်လဲာ်န့ၣ်န့ၣ် အဝဲသ့ၣ်တခးဘၣ်ဝဲဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 20 ပတုၤလၢ 34 လီၤ. ဒီးစီၤအၤမိၣ်အဖိခွါ စီၤယၡါယၤမၢလီၤတၢ်ဆူစီၤဃံးစကံယၤဒီးစံးဝဲဒၣ်, ယွၤအံၣ်စရ့လးအကစၢ်စံးဒ်အံၤ, တၢ်လၢနဘါထုကဖၣ်ယၤလၢအၤၡူၢ်အစီၤပၤစီၤနဃၣ်ရံၣ်အဂ့ၢ်န့ၣ် ယနၢ်ဟူလံ. အအံၤမ့ၢ်တၢ်ကတိၤလၢယွၤကတိၤတၢ်လၢအဂ့ၤ, ပှၤမုၢ်လိၣ်ဘိစံယိၣ်အဖိမုၣ်တပာ်ကဲဘၣ်နၤဘၣ်. အခီပညီန့ၣ်န့ၣ် အံၣ်စရ့လး အပှၤဂီၢ်မုၢ်န့ၣ်န့ၣ် တပာ်ကဲဘၣ်အၤၡူၢ်ဘၣ်. အခီပညီန့ၣ်န့ၣ် အခီပညီတတီၤလီၤဘၣ်. နံၤဘၣ်ဖးလဲနၤ, ဝ့ၢ်ယရူၤၡလ့ၣ်အဖိမုၣ်ကျၢၤကျါအခိၣ်လၢနၤလံ. နဒုၣ်ဒွဲၣ်ပယွဲၢ်ပရးမတၤတဂၤလဲၣ်. အခီပညီအၤၡူၢ်ဧၢ, နဒုၣ်ဒွဲၣ်တၢ်မတၤလဲၣ်. ပှၤအံၣ်စရ့လးဖိတပျံၤနၤဘၣ်. ဒီးနထုးထီၣ်နကလုၢ်လၢမတၤတဂၤအဖီခိၣ်လဲၣ်, ဒီးကျ့ထီၣ်နမဲာ်ထီၣ်ထီလၢမတၤတဂၤအဖီခိၣ်လဲၣ်. ထီဒါအံၣ်စရ့လးအတၢ်စီဆှံတဂၤန့ၣ်လီၤ. တၢ်လၢနတဲဆၢန့ၣ် တမ့ၢ်နတဲအံၣ်စရ့လး, အထံဖိကီၢ်ဖိ အစီၤလိၤစီၤပၤ ဒီးအခီပညီအတၢ်ပၢတၢ်ပြးဘၣ် မ့ၢ်တၢ်လၢနထီဒါကစၢ်ယွၤအံၤန့ၣ်လီၤ. အဝဲဝံယၡါယၤတဲဘၣ်က့ၤဝဲဒၣ် အခီပညီန့ၣ်န့ၣ် စီၤပၤ ဃံးစကံယၤန့ၣ်လီၤ. အဆၢဖိ 21 န့ၣ် နဒုၣ်ဒွဲၣ်ယၤလၢနခ့နပှၤအစုပူၤဒီးစံး, ယထီၣ်ဘးကစၢၢ်တၢ်ထီတဖၣ် လဘၤနိၣ်တကပၤလၢလ့ၣ်ကဟၣ်ဂီၢ်မုၢ်, ဒီးယကကူၣ်လီၤကွံာ်အသ့ၣ်ဆိအ့ရ့ၣ်အထီ ဒီးအသ့ၣ်ဆိဂ့ၤကတၢၢ်, ဒီးယကထီၣ်ဘးအလီၢ်ထီ လီၢ်ထီကတၢၢ် တၤသၣ်အလီၢ်လၢပှၢ်လၢ်ကျါလီၤ. ယခူၣ်လီၤတၢ်, ဒီးအီထံလီၤဆီ, ဒီးကမၤလီၤသံးအဲၤကူပတူးအထံကျိခဲလၢာ်လၢယခီၣ်ညါသးလီၤ. လၢထံလၢမူခိၣ်ယမၤယဲ, ဒီးလၢမုၢ်နံၤတဖၣ်လၢပျၢၤယမၤအီၤန့ၣ် နတနၢ်ဟူဘၣ်. ခဲကနံၣ်အံၤ လၢနကမ့ၢ် လၢတၢ်မၤဟးဂီၤဝ့ၢ်အိၣ်ဒီးအခိၣ်ဒူတဖၣ် ဒ်တၢ်ပူအိၣ်သယုၢ်အသိးန့ၣ် ယဒုးကဲထီၣ်ယဲလီၤ. မၤသးဒ်န့ၣ်ဒီး ပှၤအိၣ်ဝဲဆိးဝဲတဖၣ်န့ၣ် အစုလီၤဖုၣ်, ပျံၤတၢ်ဖုးတၢ်, ဒီးပာ်ဆှးအမဲာ်, မ့ၢ်တီၢ်မုၢ်လၢပှၢ်လၢ်ကျါ နီၣ်ဧိၤမံၤဧိၤသံကစဲး, နီၣ်ဧိၤလၢဟံၣ်ခိၣ်, ဒီးဘုဘၣ်ကလံၤခိၣ် လၢတချုးဒိၣ်ထီၣ်ဒံးဘၣ်လီၤ. ဒီးနဆ့ၣ်နီၤ, ဒီးနလဲၤထီၣ်, ဒီးနဟဲနုာ်န့ၣ် ယသ့ၣ်ညါ, နသးကဲထီၣ်ထီဒါယၤလီၤ. အခီပညီန့ၣ်န့ၣ် တၢ်လၢအၤၡူၢ်စီၤပၤမၤဝဲခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. မ့ၢ်ဒၣ်တၢ်လၢအသးထီၣ်ထီဒါကစၢ်ယွၤလီၤ. မ့ၢ်နသးကဲထီၣ်ထီဒါယၤ နပာ်ထီၣ်ထီနသးန့ၣ် ဟဲထီၣ်လၢယနၢ်ပူၤ, ဒီးယကပာ်ယနီၢ်ကွးလၢနနါဒ့ပူၤ, ဒီးယနိးပျံၤလၢနထးခိၣ်အဘၢၣ်စၢၤ, ဒီးယကဘိးဃာ်ကဒါက့ၤနၤလၢ ကျဲလၢနဟဲန့ၣ်လီၤ. ဒီးအံၤ ကကဲထီၣ်တၢ်ပနီၣ်လၢနဂီၢ်အံၤ, တနံၤအံၤ သုကအီၣ်တၢ်လၢအမဲထီၣ်ဒၣ်တၢ် ဒီးပှဲၤထီၣ်ခံနံၣ်တနံၤန့ၣ် တၢ်လၢအမဲထီၣ်ဒၣ်တၢ်လၢအဝဲန့ၣ်, ဒီးပှဲၤထီၣ်သၢနံၣ်တနံၤန့ၣ် ဖှံတၢ်ဒီးကူးတၢ်ဒီးသူၣ်လီၤစပံးမုၢ်ဒီးအီၣ်တၤသၣ်န့ၣ်လီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိဆၢန့ၣ်န့ၣ် သၢနံၣ်ဘၣ်တၢ်ကဝီၤတံာ်ဃာ်အီၤဒီး တနံၣ်ဒ်ဒီး တၢ်လၢအသူၣ်ဝဲန့ၣ် ကအီၣ်ဝဲခံနံၣ်တနံၣ်အံၤန့ၣ်ဒီး တၢ်လၢအကူးက့ၤအိၣ်တ့ၢ်ဆၢန့ၣ် ကမဲထီၣ်ဒၣ်အတၢ်ဒၣ်ဝဲဒီးကအီၣ်ဝဲဒီးသၢနံၣ်တနံၣ်အံၤန့ၣ် အဝဲသ့ၣ်ကသူၣ်လီၤက့ၤ စပံးမုၢ်သ့ၣ်တဖၣ် ဒီးအီၣ်တၤသၣ်န့ၣ်လီၤ. ဒီးတၢ်ပူၤဖျဲးလၢယူဒၤအပှၤဟံၣ်ဖိလၢအအိၣ်လီၤတဲာ်န့ၣ် ကဆှဲလီၤအဂံၢ်ဆူတၢ်ဖီလာ်ဒီးသးထီၣ်လၢတၢ်ဖီခိၣ်လီၤ. အခီပညီန့ၣ် ဒ်သိးပကထီၣ်ဘးဆူ တၢ်ဖီခိၣ်န့ၣ် ပကဘၣ်ဆှဲလီၤပဂံၢ် ယီၢ်ယီၢ်လၢတၢ်သန့ၤပသးတၢ်နာ်ကစၢ်ယွၤဒီး အဝဲပကထီၣ်ဆူတၢ်ဖီခိၣ်လီၤ. ပှၤတနီၤန့ၣ် အဲၣ်ဒိးထီၣ်လၢတၢ်ဖီခိၣ်အဂံၢ်အီၤန့ၣ် တဆှဲလီၤ, ဒီးကလံၤအူဒီးဒံကွံာ်ဝဲဒၣ်အံၤန့ၣ်လီၤ. အဆၢဖိ 32 န့ၣ်စံးဝဲဒၣ်, အဆၢဖိ 31 န့ၣ် အဂ့ၢ်ဒ်အံၤ, ယရူၤၡလ့ၣ်အပူၤန့ၣ် တၢ်အိၣ်လီၤတဲာ် 31 န့ၣ်လီၤ. အဂ့ၢ်ဒ်အံၤ, လၢယရူၤၡလ့ၣ်အပူၤန့ၣ် တၢ်အိၣ်လီၤတဲာ်ကလဲၤထီၣ်, ဒီးတၢ်ပူၤဖျဲးလၢစံယိၣ်လီၤ. တၢ်သုးမုၢ်ဂီၢ်မုၢ်အယွၤအသးဆူၣ်ကမၤတၢ်န့ၣ်လီၤ. အဃိသတးန့ၣ် ပှၤတကလုာ်လၢအဟဲထီဒါယွၤအပှၤဂီၢ်မုၢ်န့ၣ်န့ၣ် ကစၢ်ယွၤအသးဆူၣ် လၢအခီပညီန့ၣ် ကထီဒါက့ၤအီၤလီၤ. အဆၢဖိ 33 မၤသးဒ်န့ၣ်ဒီး ယွၤစံးလၢအၤၡူၢ်စီၤပၤအဂ့ၢ်ဒ်အံၤ, တဟဲနုာ်ဘၣ်လၢဝ့ၢ်တဖျၢၣ်အံၤအပူၤဘၣ်. အခီပညီန့ၣ် ပှၤဟဲကဝီၤတံာ်ဃာ်နၤအိၣ်တဘျုးနံၣ်အံၤ ဘၣ်ဆၣ်က့အီၤန့ၣ်ဒီး ဝံအီၤန့ၣ်တဲဒၣ်လၢပှၤတဟဲနုာ်ဘၣ် တခးဘၣ်ပျၢ်တဘိဖဲန့ၣ်ဘၣ်. ပှၤတကလီၢ်ဃိးကလးယဲၢ်ကထိန့ၣ် ပျၢ်တဘိဒၣ်လဲာ်န့ၣ်န့ၣ် ကစၢ်ယွၤတယီၤတၢ်ခွဲးတၢ်ယာ်လၢကခးဝဲဘၣ်. ဒီးတဟဲထီၣ်လၢနမဲာ်ညါအိၣ်ဒီးကတီၤဘၣ်, ဒီးတမၤထီၣ်ဘၣ်တၢ်ခိၣ်ဒူလၢအမဲာ်ညါဘၣ်. အခီပညီန့ၣ် ကစၢ်ယွၤကဟုလုၢ်ကယာ်ဘၢအဝဲသ့ၣ်တဖၣ်လီၤတံၢ်လီၤဆဲးလီၤ. ဒီးကျဲလၢအဟဲန့ၣ် ကက့ၤဝဲလၢကျဲတဘိန့ၣ်, ဒီးတဟဲဒုးဘၣ်လၢဝ့ၢ်ပူၤဘၣ်. ယွၤစံးဝဲဒၣ်, ဒီးယကအိၣ်ပိာ်ဝ့ၢ်တဖျၢၣ်အံၤ, ဒ်သိးယကုၢ်က့ၤခီၣ်က့ၤအီၤလၢယဂီၢ်ဒၣ်ယဲ, ဒီးလၢယခ့ယပှၤစီၤဒၤဝံးအဃိအံၤန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤကမၤတၢ်အုၣ်က့ၤခီၣ်က့ၤ လၢယွၤအပှၤဃုထၢဖိ လၢအခီပညီန့ၣ် အဒိးဘၣ်တၢ်လၤတၢ်ကပီၤလၢအဃိတဂၤအံၤန့ၣ်လီၤ. ဒီးတၢ်မၤလိ လွံၢ်မံၤတမံၤအံၤန့ၣ်န့ၣ် ကလူးကျီအၤၡူၢ်သုးဒဲး, နစၤရ့း, စီၤနဃ့ရံး က့ၤက့ၤဝဲအံၤန့ၣ်လီၤ. အၤၡူၢ်စီၤပၤ စီၤနဃ့ရံၣ်န့ၣ် အဝဲကဝီၤတံာ်ဃာ်တၢ် ဘၣ်ဆၣ်က့အီၤန့ၣ်ဒီး လၢမုၢ်တနၤန့ၣ် အဝဲန့ၣ်ကလုာ်န့ၣ် ဟဲကျီကွံာ်ဝဲဒီးမုၢ်ဆ့ၣ်ထီၣ်ဒီးအပှၤယဲန့ၣ် သံခဲလၢာ်ခဲဆ့ ကဲထီၣ်ပှၤအစိၣ် ဒီးအဝဲသ့ၣ်တဖၣ်န့ၣ် ဘၣ်က့ၤက့ၤဝဲလီၤ. အဆၢဖိ 35, 37 လီၤ. တၢ်လၢမုၢ်တနၤ တၢ်မၤအသးလၢယွၤအကလုၢ်န့ၣ် ဟးထီၣ်, ဒီးကျီကွံာ်ပှၤကညီတကလီၢ်ဃီကလး, ဒီးယဲၢ်ကထိလၢအါဆူၣ်သုးဒဲအပူၤ, ဒီးမုၢ်ဆ့ၣ်ထီၣ်န့ၣ် ပှၤဂဲၤဆၢထၢၣ်ဂီၤဂီၤဒီးကွၢ်ကွၢ်, ပှၤတဖၣ်န့ၣ်ခဲလၢာ် မ့ၢ်ပှၤအစိၣ်လီၤ. နမ့ၢ်ပာ်ထီၣ်ထီလၢ နမ့ၢ်သန့ၤနသးလၢနတၢ်ဂံၢ်တၢ်ဘါန့ၣ် မုၢ်တနံၤန့ၣ် နကဂဲၤဆၢထၢၣ်, ဒီးနကကဲထီၣ်ဒၣ်ပှၤအစိၣ်လီၤ. နကတုၤဆူတၢ်ဟးဂူာ်ဟးဂီၤ တကတုၤဆူတၢ်နၢတမုာ်တလၤ တၢ်နၢအုၣ် အဃိသတးန့ၣ်န့ၣ်ဒီး ထံကီၢ်လၢအပာ်ထီၣ်ထီသးဆၢန့ၣ်န့ၣ် လၢခံန့ၣ်ကဲထီၣ်ဒၣ်ပှၤအစိၣ်လီၤ. ခီပညီန့ၣ် လၢညါခီန့ၣ် ဖုၣ်ခီၣ်အဝဲဒုးတၢ်, ဒီးလၢခံပှၤလဲၤတ့ၢ်နီၣ်မ့ၣ်ပိၢ်တဝီ နဆ့ၣ်နီၤ မုၢ်ဆ့ၣ်ထီၣ်တဝီန့ၣ်ဒီး အဝဲမ့ၢ်လဲၣ် ဝ့ၢ်န့ၣ် ဒီတဝ့ၢ်ညါန့ၣ် ကဲထီၣ်ဝဲဒၣ်တၢ်လီၢ်ကလဲ ကဲထီၣ်ဝဲဒၣ်ဖၣ်ဆါအံၤန့ၣ်လီၤ. အဃိသတးန့ၣ်န့ၣ်ဒီး စီၤပၤ အသုးမုၢ်သံၣ်ဘိဆၢန့ၣ် ကဲထီၣ်ပှၤအစိၣ်လီၤ. ဒီးအၤၡူၢ်စီၤပၤ စီၤစၤနဃ့ရံၣ်ဟးထီၣ်ဝဲ, ဒီးလဲၤထီၣ်ဒီးက့ၤကဒါက့ၤဝဲ, ဒီးအိၣ်ဝဲလၢနံၤနဝ့လီၤ. ဒီးအဝဲဒၣ်ဘူၣ်တၢ်ဘါတၢ်လၢကစၢၢ်နံစရိၤအဟံၣ်အပူၤ အဖၢမုၢ်ဒီးအဖိခွါ စီၤအဒြၤမ့လ့း, ဒီးစီၤၡၤအ့စ့ၣ်န့ၣ် ကျီကွံာ်အီၤလၢနး, ဒီးအဝဲသ့ၣ်ဃ့ၢ်ပူၤဖျဲး. အခီပညီန့ၣ် စီၤပၤန့ၣ် သးကလုၢ်ထီၣ်ပာ်ထီၣ်တၢ်ဆူကစၢ်ယွၤ လၢအဖိခံဂၤ, ဒီးအဖိခံဂၤန့ၣ်န့ၣ် မၤသံအီၤ, ဒီးဃ့ၢ်ပူၤဖျဲးလၢကီၢ်အၤရရၤအပူၤ, ဒီးအဖိခွါစီၤအ့စၢ်ဃးဒိၣ် ကဲထီၣ်စီၤပၤလၢအလီၢ်န့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူပဘၣ်ဆီၣ်လီၤပသးလၢကစၢ်ယွၤ, ဒီးပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ ယွၤအတၢ်သိၣ်ဃီၣ်ပှၤ, ဒီးတၢ်အၢတၢ်သီလၢအကဟဲဘၣ်ပှၤသ့ၣ်တဖၣ်န့ၣ် ကစၢ်ယွၤကမၤပူၤဖျဲးပှၤအံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နခ့တီပှၤလိၤလၢသန့ၤသးလၢနၤပာ်ဒိၣ်နၤလၢလၢာ်ဆ့ဆ့, နံၣ်ထွဲကွၢ်ထွဲနဆိၣ်ဂ့ၤအီၤ နကဟုကယာ်ဒုးပူၤဖျဲးအီၤဒီး တၢ်အၢတၢ်သီကိးအက့ၢ်အဂီၤဒဲးဒီးတၢ်ဘျုးလီၤ. လၢမုၢ်တနၤဃီန့ၣ် ဒုၣ်ဒါခဲလၢာ် ကဲထီၣ်ပှၤအစိၣ်အသိးန့ၣ် ကစၢ်ယွၤဧၢ, ဆိၣ်ဂ့ၤက့ၤပထံပကီၢ်ပှၤလၢအထီဒါမၤအၢမၤနး ထံဖိကီၢ်ဖိ ဒီးမၤဆီၣ်သနံးတၢ်လၢကျဲကလုာ်မျိုးမျိုးလၢမိၢ်ပၢ်ဖံဖုအစိၤ တုၤမုၢ်မဆါတနံၤသ့ၣ်တဖၣ်န့ၣ် ကဒံကွံာ်ဒံဖျိးခဲလၢာ်ခဲဆ့ဒီးထံကီၢ်တဘ့ၣ် ကထူၣ်ဖျဲးထီၣ်လၢတၢ်အၢတၢ်သီတၢ်ခံးတၢ်နၤ, တမ့ၢ်ထဲလၢတၢ်ပၢတၢ်ပြးဘၣ်, လၢသူၣ်ဝံၣ်သးကျိၤဒီး ကအိၣ်စဲဘူးက့ၤဒီးကစၢ်ကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပထံဖိကီၢ်ဖိသ့ၣ်တဖၣ်, ပပှၤကလုာ်ပှၤကညီ သုးမုၢ်သံၣ်ဘိ သုးခိၣ်သုးနၢ် သုးရ့ၣ်သုးရဲၣ်, ဒီး သုးဒ့သုးတြၢ်သ့ၣ်တဖၣ်ခဲလၢာ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ် တဂၤဘၣ်တဂၤလၢအတၢ်အိၣ်တၢ်ဆိး အတၢ်ဒုးတၢ်ယၤ အတၢ်သုးတၢ်ကျဲၤ, ကစၢ်ပၢဆှၢ ကစၢ်ဆိၣ်ဂ့ၤက့ၤအဝဲသ့ၣ် ဒီးဆိၣ်ဂ့ၤက့ၤခိၣ်နၢ်ဒီးထံဖိကီၢ်ဖိဒီးပှၤဘၣ်ကီဘၣ်ခဲ ကထံၣ်န့ၢ်တၢ်ပူၤဖျဲးလၢကစၢ်ယွၤအပူၤကသ့ဒၣ်ဝဲ မၤစၢၤက့ၤပှၤဒီးဆိၣ်ဂ့ၤက့ၤ ပှၤကလုာ်ပှၤကညီထံလီၢ်ကီၢ်ပူၤ ထံဆၢကီၢ်ဆၢ ဒီးထံဂုၤကီၢ်ဂၤ ကစၢ်ကွၢ်လီၤက့ၤ ကအိၣ်မုာ်အိၣ်ခုၣ်လၢကစၢ်ယွၤအဘျုးအတၢ်ပာ်ဒိၣ် ယွၤအဲၣ်ယွၤသန့ၤသးလၢကစၢ်ယွၤ, ဒီးဆိၣ်ဂ့ၤက့ၤဒူသဝီတၢ်အိၣ်ဖှိၣ်သ့ၣ်တဖၣ် ခိၣ်အ့စၢၣ် ဒီး ကီၢ်ဘ့ၣ်ခံ ခိၣ်အ့စၢၣ် ကီၢ်ဘ့ၣ် 20 ဒီးတကီၢ်ဘၣ်တကီၢ် ဒီးခိၣ်အ့စၢၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ် ပှၤကညီဘျၢထံခိၣ်အ့စၢၣ်သ့ၣ်တဖၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ, ဖှံသးနၤ ပစံးဘျုးက့ၤနၤ ထဲလၢပှၤယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.